လၢတၢ်လဲၤဖံ, ဘီခီဒုၣ်န့ၣ် နၢ်မုာ်, ဘီခီဒုၣ်န့ၣ်, ဘီခီဒုၣ်လၢန့ၣ် အယတဲက့ၤနၤ ပိာ်မုၣ်ပိာ်ဘှ့နီၤ, လီၢ်ခီဝါနီၤ, ပိာ်ခွါန့ၣ် အမံၤလၢလီၢ်ခီဝါ, ဒ်သိးလၢလီၢ်ခီဝါကးက့ၤနီၤ, အဖဲးအီၣ်ဃုာ်ပိာ်မုၣ်ပိာ်ဘှ့ အထိးလဲအီၣ်အဘုက့ၤနီၤ, အဝဲ လီၢ်ခီဝါန့ၣ် အိၣ်ဒီးအပျဲၢ်အဘီၣ်အမုၢ်အတကိးနီၤ, လီၢ်ခီဝါတဂၤန့ၣ် အိၣ်ဒီးသံၣ်ဖိသံၣ်မါခဲလၢာ်လီၤနီၤ, အိၣ်ဒီးသံၣ်ဖိသံၣ်မါ လီၢ်ခီဝါန့ၣ်, လၢပိာ်မုၣ်ပိာ်ဘှ့န့ၣ် အကဲပှၤဖိၣ်ဃဲနီၤ, အအိၣ်ပုၢ်ဝဲၢ်ခံဂၤလီၤ ကိးပိာ်မုၣ်ဂၤ ပိာ်ဘှ့ဂၤနီၤ, အဒီပုၢ်ဝဲၢ်မုၣ် ဘုဒီးအထိးက့ၤ, ဘုဒီးအထိးက့ၤဒီး အထိးဖးလိၣ်န့ၣ် အတၢ်တဒုလီၤ, တဒုဒီးလီၢ်ခီဝါဖဲးအီၣ်ဃုာ်လီၢ်ဒီး အလဲၤအီၣ်လီၢ်ခီဝါဘု, လဲၤအီၣ်လီၢ်ခီဝါဘုဒီး လီၢ်ခီဝါခီ ထိးဟဲအီၣ်ဘုလဲၤပိာ်ဝဲနီၤ, ပိာ်ဝဲန့ၣ်နီၤ, ပိာ်ဝဲဒီးလဲၤလဲၤတုၤဝဲ ပိာ်မုၣ်ပိာ်ဘှ့ဒိၣ်န့ၣ် လဲၤထီၣ်ဝဲလၢအတၢ်ဃီခီၣ်ထံး, ဃီခီၣ်ထံးတၢ်ထံၣ်အီၤဒီး အတၢ်လူၢ်လီၤန့ၢ်အဃီ, တၢ်မၤအီၣ်ဂ့ၤဝဲအမ့ၤအထံမုၢ်မုၢ်နီၢ်နီၢ်, ကးဝဲ, နဟဲလၢဘၣ်လီၤခွါတဲ, အိ တဲဝဲ, တဒံးအဂၤမၢ တဲထိးအီၣ်ယဘုဒီး ယဟဲဟဲဒီးတိလၢနဟံၣ်ဒီး တိလၢနဒၢးဒီး, အအိၣ်ဒၢးတဖျၢၣ်လီၤနီၤ, ဒၢးတဖျၢၣ်အိၣ်ပုၢ်ဝဲၢ်မုၣ်ခံဂၤန့ၣ်, ဝဲခီဒီး မ့ၢ်ကန့ၣ်ဒီး မၤဘၣ်ဘၣ်တဲ, ယလိာ်နၤကျိၣ်စ့အိၣ်ဘၣ်အံၤ, နဘၣ်ကွၢ်လီၤက့ၤသးဒီးယၤအံၤ, အဲခီအပုၢ်ပိာ်ဘှ့န့ၣ်တဲ, မၤဘၣ်ဘၣ် နဘၣ်အဲၣ်က့ၤယနီၢ်ပိာ်မုၣ်အံၤလီၤတဲ, တၢ်ယနီၢ်ထိးဖးတဲ, ဝဲန့ၣ်ဘျီနီၤ, ထိးဖးတဒုန့ၣ် တဆံးထိးဘၣ်, အတၢ်ဟးထံၣ်န့ၣ် အဝဲန့ၣ်ဘျီ, ဒိးထီၣ်သံးဖီမ့ၤ, မံမုၢ်မုၢ်နီၢ်နီၢ်ဘျီန့ၣ်, အဝဲဒိကလိာ်က့ၤအထိးဖးဒုန့ၣ်, ထိးဖးတဲလီၢ်ခီဝါဧၢ, ထိးဒ်အံၤ, နဆဲးသံဒုး နအိၣ်ဟီၣ်ခိၣ်ခိၣ်ဘူၣ်ဘၣ်တဲ, မ့ၢ်ဘၣ်ထီၣ်အိၣ်လၢကျိလိၤန့ၣ်, မ့ၢ်အိၣ်တကျိလိၤဘၣ်န့ၣ် ထီၣ်အိၣ်လၢချၢၣ်ဒ့လိၤန့ၣ်တဲဝဲ, ယကြီန့ၢ်နၤမဲာ်တဲဝဲ ဒၣ်အိၣ်ထံၣ်န့ၣ်, ကျိထံၣ်န့ၣ် ထိးဒုးနၢ်ဟူ, တထံၣ်န့ၣ် ဒၣ်ယကစၢၢ်တဲာ်တလိၣ်, ဟဲက့ၤဟဲက့ၤတုၤဘျီကွၢ်ဧၢ, ဘူၣ်လီၤဆၣ်, ဟဲခီလီၢ်ခီဝါအိၣ်လၢကျိခိၣ်န့ၣ်, အိၣ်ဆၣ်ခီခီကျဲအံၤဟီဝဲ, ဒီးလီၢ်ခီဝါခီခီ, ကွၢ် လီၢ်ခီဝါခီန့ၢ်ဘီဖိလီၤဝဲတဒၣ်ဟီ လီၢ်ခီဝါထဲခီယၢ်ခွါ, ယၢ်ဘျီဝဲန့ၣ်ဘျီ, ရ့ကွံာ်ဝဲနီၤ, ရ့ကွံာ်ဝဲန့ၣ်ဘျီ, တၢ်ဂဲၤအီၣ်မၤအီၣ်အီၣ်ဝဲ, အိၣ်ဝဲသၢဂၤန့ၣ် တၢ်ဒုးန့ၣ်, အမုၢ်အိၣ်ကိးန့ၣ်, အိၣ်အိၣ်ဝဲဒီး, ဂဲၤအီၣ်မၤအီၣ်ဝံၤအိၣ်ဝဲနီၤ, အိၣ်အိၣ်ဝဲတတီၤ, ဒ်သိးလီၢ်ခီဝါခီနီၤ, လီၢ်ခီဝါခီ, ယဘၣ်က့ၤက့ၤလၢယမိၢ်ယပၢ်အိၣ်ယဲ, ယမိၢ်ယပၢ်အိၣ်ဒံး ယပုၢ်အိၣ်ဒံးတဲ, ဒီးပဝဲပအိၣ်ပုၢ်ဝဲၢ်မုၣ်ခံဂၤဒီး မ့ၢ်က့ၤဒီးပပိာ်ဝဲနခံဂၤ, ဒီးက့ၤဒီးတဲ ပိာ်ယခံခီတဲဝဲ, အဝဲန့ၣ်ဘျီန့ၣ် ပိာ်ဝဲတၢ်ခံ တၢ်က့ၤက့ၤက့ၤတုၤလၢတၢ်ကဲတၢ်ဒ့ဒိၣ်န့ၣ်, အဲခီတၢ်ကိၢ်တဲ တၢ် ပိာ်မုၣ်ပိာ်ဘှ့ဧၢ တဲဝဲ, ပိာ်မုၣ်ပိာ်ဘှ့ဧၢ ပဆ့ၣ်နီၤအိၣ်ခုၣ်ဖဲအံၤ, ဆ့ၣ်နီၤအိၣ်ခုၣ်ဒီး တၢ်ခီၣ်ထံးဒီးကလံၤဟဲစုၣ်အီၣ်ဝဲ အဝဲတီၢ်လီၤ, အိၣ်ခုၣ်အိၣ်ခုၣ်ပမံမးဘၣ်သး, မံမးဘၣ်သးဒီး ဒ်သိးလၢအမါခီ မုၢ်ဆဲးလီၤဘၣ်မ့ၢ်အဝဲမး ကြီန့ၢ်အဝၤစုညီသးဒံးကိးဝဲတၢ်တဂ့ၤထၢၣ်ဘၣ်. အိၣ်ဒံးယံာ်မုၢ်လီၤဒံးဒိၣ် အိၣ်ဒံးယံာ်မုၢ်လီၤဒံးဒိၣ် တဲလီၢ်ခီဝါဧၢ, တၢ်လိၣ်ဝံၤ ပအိၣ်ဖဲယံာ်ပအိၣ်ဘူၣ်ဘၣ် တဲဝဲ, တၢ်ဖံးန့ၣ်အိၣ်န့ၣ် တၢ်ဝံၤအိၣ်န့ၣ် တၢ်နါလီၤတဲ, ကိးဝဲအတၢ်တဟူးဂီၢ်ဘၣ်န့ၣ် အဲခီမုၢ်လီၤ ယုၢ်ယုၢ်မုၢ်ဆဲးဘၣ်ဝၤမ့ၢ်ဟၢကြီဝဲန့ၣ်, ဂ့ၤဂ့ၤမုၢ်လီၤလီၤလီၤ တဲလီၤသးပုၢ်ဝဲၢ်မုၣ်ကက့ဖိ တဲဝဲ, တၢ်လိၣ်အံၤဒုး ပအိၣ်ဘူၣ်လၢၤဘၣ် တဲ ပကိးတဟူးဂီၢ်တဝးလီၤ တဲဝဲ, ပကဲလီၤ တဲဝဲ, တဲလီၤသးပုၢ်ဝဲၢ်ခံဂၤကဲကလးဒုး, အဲခီဒီးမံ မံဆံၣ်န့ၣ်နီၢ်သး, နီၢ်သးလၢတၢ်နါမုၣ်ဘျီ တၢ်ဟဲမံဒီးနီၤ, တၢ်ဟဲမံဒီး အဲဖုလဲးဃီဝဲအချၢ တၢ်မုၢ်နၤဖုလဲးဝဲ, အဲခီတၢ်အိၣ်ဒးဆူၣ်ဒံးန့ၣ်, အတၢ်ပိာ်လီၤဆူၣ်အိၣ်ဝဲဘျ့ဆွဲလီၤ ဖုလဲးတၢ်အိၣ်မးဘျ့ညီလၢ်, အဲတဲ တဲဟီတၢ်တဲ ယမါလၢညါစွဲကဲ အံၤအိၣ်မးဘျ့ဆီလၢ်, အဝဲခီတၢ်ရီကးဆူၣ် ရီကးဆူၣ်ဖုလဲးလီၤကးဝဲ, ယမါလၢညါတဲဝဲ ဘျ့ညီလၢ်ခါန့ၣ် ယလၢအိၣ်မးစွဲကဲ အတၢ်ပိာ်လီၤကးဆူၣ်စွဲလၢ်နီၤ. ခံဘျီသၢဘျီမုၢ်ဝါဝဲ မုၢ်ဘျီဘျီဒီး အဝဲလိဝဲသးပှၢ်ညီန့ၣ်နီၤ, အတၢ်က့ၤပိာ်အခံ က့ၤ က့ၤဝဲတုၤလၢထံဆၣ်ပူၤနီၤ, အံၤတဲဝဲ က့ၤတုၤတဂ့ၤတဲဝဲ, ယမၢယပျဲယဘီတ့အီၣ်မၤအီၣ်, ယဟဲကွၢ်က့ၤနၤတဲဝဲ, မၢယပျဲယဘီဟဲကွၢ်က့ၤနၤတဲဝဲ. ခီဒီး အဝဲန့ၣ်ဘျီ တ့အီၣ်မၤအီၣ်ဂ့ၤဝဲနီၤ, တၢ်သ့ၣ်လီၤထိး အမ့ၢ်ဆီအမ့ၢ်ဒူလီၤထိး တၢ်ဂ့ၤအီၣ်မၤအီၣ်ထံၣ်န့ၣ် ဝံၤဘျီ တဲလၢဆီတဲ, ဆီတဲ လဲၤကိးအီၣ်က့ၤနကစၢ်မုၣ်မံၤန့ၣ်, အအိၣ်လၢထံဆၣ်ပူၤတဲ. ဆီလဲၤထံၣ်န့ၣ် ကိးဝါထံ မ့ၢ်ပာ်ကူမ့ၢ်ပာ်ညီ တၢ်ကယူၢ်ပျီၢ်ကီၢ်ကဒီး အဝဲခီတဲ, ဆီဆီမၢသုကျိးတဲ, ဆွံလဲၤလၢနၤန့ၣ်တဲ, ဆွံလဲၤကး, ဆွံလဲၤကးကိးဝါကးကးန့ၣ်လၢ တၢ်မ့ၢ်ပာ်ကူပာ်ညီဘၣ်နီၤ, တၢ်ဟးကံၣ်ကံၣ်မးအဂီၤ, ထုးထံမၢသုကျိး ထိးလဲၤလၢနၤန့ၣ်တဲ ထိးလဲၤကး, ထိးလဲၤကးန့ၣ် ကွၢ်ကး တမ့ၢ်ပာ်ကူပာ်ညီ တၢ်ဟးက့ၤကံၣ်သးပူၤကံၣ်ဖီဖီဖီ, ပှၤထုးထံမၢကျိး ထိးထိးမၢကျိး ဆီဆီမၢကျိး ကစၢ်လဲၤ, လဲၤဒီးကွၢ်မ့ၢ်ပှၤကညီ, အတၢ်က့ၤပိာ်အခံ တၢ်က့ၤပိာ်အခံဒီး အဝဲအိၣ်ဃုဝဲန့ၣ်, အိၣ်အိၣ်ဝဲယုၢ်ဒီး ထီၣ်ဖိတဂၤ, ထီၣ်ဖိဂၤဒီးအဖိဂၤအိၣ်ဒၣ်မဲာ်, အိၣ်ဒၣ်မဲာ်ဒီးအံၤ အဝဲ လဲၤကးလၢဝ့ၤ, ဝံၤတဲ ယလဲၤအဲၣ်မးယမါလၢန့ၣ် ဟဲက့ၤဒီးယဖိဂၤဒီး အိၣ်အိၣ်ဒၣ်မဲာ် ဝံၤတၢ်တဲအီၤ နမါန့ၣ် နကွၢ်ပာ်ကူပာ်ညီဧါတဲ, အတမ့ၢ်ပာ်ကူပာ်ညီဘၣ် တဲဝဲ တၢ်ဝံတၢ်နါလီၤတဲ, ဒီးတၢ်ဝံတၢ်နါအံၤ ပမၤက့ၤကၢ်လီၤတဲ, နမၤဘၣ်ဘၣ်, နမ့ၢ်ကူၣ်သံအီၤန့ၣ် တဲဝဲ, ကလီနသ့ၣ်မုၣ်ဃိဝါန့ၣ် ကရၢယီၢ်ပှဲၤဒၢးဖးလၢ်န့ၣ်တဲ မ့ၢ်ဝံၤလံနီၤ သိးကးသိၣ်ဂဲၤန့ၣ်နီၤ, သိးသိၣ်ဂဲၤန့ၣ် မ့ၢ်အါတကလံၤဟီလၢ နဟံၣ်ထူၣ်ဆူၣ်လၢန့ၣ်လၢန့ၣ်, နမါမ့ၢ်ကးနၤ, တၢ်ဖုပှၢ် ကျီမၤသ့ၣ်မုၣ်ဃိဝါယီၤန့ၣ်ညါ တဲအီၤဒ်ဆံးဖိကၢ်, နမါသ့ဘၣ်ပမၤန့ၢ်နၤ, တဲအီၤဒ်န့ၣ် နသိးကးသိၣ်ဂဲၤန့ၣ် မ့ၢ်တဲနၤ, နသိးမးသိၣ်ဂဲၤ နကြံးထီၣ်မးယီၤ ယီၤန့ၣ်သးမၤလီၤ, နဆွါကွံာ်နဖိအ့ၣ်ညီ တဲအီၤဒ်န့ၣ်, တဲနီၣ်ဒ်န့ၣ်အီၤ တဲ, မ့ၢ်ဝံၤန့ၣ် နကူၣ်သံအီၤတနံၤန့ၣ်နီၤ တဲနီၣ်, တၢ်ခီၣ်ညါကံၣ်လီၤခိၣ်ဒ့ဂ့ၤအီၤ, ယမံမီၢ်နၤမုၢ်ဘၣ် အိၣ်လၢဒၢးပူၤဒီးဖိခွါန့ၣ်တဲ, နဲခီန့ၣ် အိၣ်ခူသူၣ်အီၤ အိၣ်ခူသူၣ်လၢဃိၣ်ဝါကရံၣ်ဆူၣ်ပူၤန့ၣ် အိၣ်ဘူးမုၢ်ထူၣ်အီၤန့ၣ် ထံၣ်ဒီးလၢမ့ၢ်န့ၣ်, လၢမ့ၢ်ထံၣ်အီၤန့ၣ် လၢမ့ၢ်မ့ၢ်သ့အီၤချ့ချ့န့ၣ်, တဲအီၤပြုၢ်ဖိခွါလၢ် တဲနီၣ်ကန့ၣ်တဲ တၢ်မ့ၢ်ကထုးအီၤစဲးရူၤရူၤန့ၣ် မၢဒုးဘၢဟီၣ်ခိၣ်ဒီးဆ့ဒီးယၣ် ဖိမိၢ်ခံဂၤန့ၣ် တဲဝဲ, ဝံၤတဲအီၤနီၣ်ဒ်န့ၣ် အဝဲက့ၤမၤဒ်န့ၣ်, ပှၤကလီၢ်သ့ၣ်မုၣ်ဃိဝါထံၣ်န့ၣ် ပှဲၤဝဲဒၢးဖးလၢ်န့ၣ် ကြံးထီၣ်ထံၣ်န့ၣ် ပှဲၤဘျီန့ၣ် အမါတၢ်စးဒီး ကျီသ့ၣ်မုၣ်ဃိဝါယီၤန့ၣ်ယါ, အါဒ်ဆံးဖိကၢ်လဲၤကျီချုးဘၣ် ပလဲၤကျီအံၤဒီးတဲ သိးကးသိၣ်ဂဲၤန့ၣ် ကရၢယီၤကး အတၢ်စးကးဒီး သိးမၤသိၣ်ဂဲၤအုးထီၣ်တီၢ်ကြံးမးလၢန့ၣ်လၢန့ၣ်တဲ, အါ နဖိဆံးလၢကၢ်ဒီး အံကွံာ်ဆွါကွံာ်သ့ဘၣ် ဆွါလၢသိၣ်ဂဲၤတဲ, အီၤကန့ၣ် န့ၣ်ဘျီန့ၣ်မၢလီၤဝဲအုတဲ, ခဲမိၢ်ဂၤန့ၣ် စံၣ်ထီၣ်လီၤလၢခိၣ်ဒ့ဂ့ၤအီၤတဲ, ယမံမီၢ်နၤမုာ်ဘၣ်တဲ, တၢ်မ့ၢ်စဲးအီၣ်ချ့ချ့န့ၣ် ပရုၢ်က့ၤဖိခွါလၢ်န့ၣ်အီၤတဲ, မၢလီၤဝဲ, တၢ်မ့ၢ်ကထုးအီၣ်ရူၤရူၤန့ၣ်, ဒုးဘၢအီၣ်ခိၣ်ဒီးယၣ်ခံဂၤန့ၣ် ဖိမိၢ်ခံဂၤန့ၣ်အီၤ, ဒီးအမါခီတၢ်မၤဝဲကန့ၣ် ဝဲအိၣ်ဃိကြ့ဆိဒီး မုၢ်ထီၣ်ဘျီနီၤ ထံးအီၤလၢမ့ၢ်နူၢ်ညိန့ၣ် ချ့ချ့မၤကဒီးအမ့ၢ်နူၢ်န့ၣ် ဝံၤဝါဝဲ, လၢမ့ၢ်စီတဲပရုၢ်ဖိခွါလၢ်တဲ, ဆီအိၣ်ကမ့ၢ်ထီၣ်ဝဲအသ့ၣ်မုၢ်ဃိဝါအိၣ်ဝဲန့ၣ် တၢ်ကထးဝဲဆိၣ်တၢ်ဆိၣ်ဂဲၤဧါ, ဒုးဘၣ်ခိၣ်ဖိမိၢ်ခံဂၤန့ၣ်နီၤ နကဝါမ့ၢ်ထီၣ်ဝးဒီးထံၣ်န့ၣ်, အတၢ်စံၣ်ဝံၣ်ဝီဝဲမ့ၢ်ပှၤကူပှၤကညီဝဲသ့ၣ်ဧါ ကဲထီၣ်ဝဲ ခ့မိၢ်စီမုၢ်န့ၣ် ဖိဝံၣ်ဝီ မုၢ်ထီၣ်တံၢ်ဘၢဒီး, အူအီၣ်သံ အူအီၣ်သံဝဲဖိမိၢ်ခံဂၤလၢာ်န့ၣ်, သံဘျီန့ၣ် ဒ်သိးကလၢ ပှၤမူပှၤဘှ့ဂၤနီၤ, ပှၤမူပှၤဘှ့ခီဒီး အိၣ်ဝဲလၢခံဒီး, ဒ်သိးအဝဲပှၤမူဂၤဒီး ထီၣ်ဖိဒီးဂၤ, ထီၣ်ဖိဂၤဒီးတၢ်အံၤ, ပအိၣ်မးပုၢ်ဝဲၢ်ခံဂၤဒီးအံၤ, အပၢ်ဂၤဒီး က့ၤဆူန့ၣ် အလဲၤသံကွၢ်ကးသးလၢဝံၤ, ဝံၤတၢ်တဲအီၤ နဘၣ်လဲၤကွၢ်က့ၤဒီးတဲ, နဘၣ်လဲၤကွၢ်က့ၤအီၤတဲ, ဒီးပလဲၤကွၢ်ကၢလီၤတဲ, သ့ၣ်ညါဘၣ်တဲ, လဲၤကူၣ်က့ၤတ့က့ၤအီၤမး ဟဲကွၢ်ကွၢ်လၢနအိၣ်တဲ, အဝဲခီဒီး တဲန့ၢ်ဝဲ အတၢ်ဟံၣ်ဖျၢၣ်လၢဝဲပုၢ်ဝဲၢ်ခံဂၤမးနီၤ, တဲန့ၢ်ဝဲအပျဲၢ်လၢတၢ်မူခိၣ်, အပျဲၢ်တၢ်မူခိၣ်ဒီးဟဲလီၤဝဲ ဟဲလီၤဝဲလဲၤကွၢ်န့ၢ်က့ၤလီၢ်ခီဝါန့ၣ်, ကွၢ်န့ၢ်လီၤ တဲကူၣ်ဝဲဒုဒါဝဲခီဒီးလဲၤ, လဲၤဒီး ကွၢ်ဝဲအီၤ အမါပှၢ်တၢၢ်န့ၣ်, နအိၣ်ဒၣ်ဖိဂၤ အိၣ်ဒၣ်ဖိဂၤဒီး ဝဲတဲလီၤကိးမုၢ်ထံး နက့ၤမၤသးဒ်န့ၣ် ယတဲနၤ, တဲလီၤန့ၢ်ဝဲန့ၣ်ဘျီဒီးအဝဲ, က့ၤကးနီၤတဲ, ဘျီညါဘၣ်က့ၤလီၤတဲ, က့ၤမုၣ်က့ၤနီၢ်က့ၤ, ပုၢ်အီၣ်ဒၣ်ဖိအပုၢ်ပှၤဘှ့ခီဒီးပိာ်ဝဲအခံန့ၣ် ပိာ်ဝဲအခံဒီးက့ၤ, က့ၤက့ၤတုၤကးလၢထံဆၣ်ပှၤလီၢ်လီၢ်န့ၣ်, တဲကး တဲဒၣ်, တကြၢးက့ၤတုၤဒံးဘၣ်နီၤ, အိၣ်ခိးယၤထံ, က့ၤမၢပျဲၢ်ဘီၣ် ပုၢ်ဖိဝဲၢ်ဖိဂ့ၤအီၣ်မၤအီၣ်အီၤတဲ, ဘၣ်ဟဲကိးက့ၤနၤတဲ, ဘၣ်ဟဲကိးအီၣ်က့ၤနမ့ၤတဲ, အခီဒီးကန့ၣ်ဒီး အိၣ်ခိးကးဖဲန့ၣ်, အိၣ်ခိးအိၣ်ခိးဝဲဒီး အခီက့ၤဂဲၤအီၣ်မၤအီၣ်နီၤ, ဂဲၤအီၣ်မၤအီၣ် တၢ်အီၣ်တၢ်အီမံလၢာ်ဘျီနီၤ, မံလၢာ်ဘျီတဲကး, ဆီတဲ, လဲၤကိးအီၣ်က့ၤကစၢ်မ့ၤတဲ, ဆီခီလဲၤဝံၤနီၤ, လဲၤကွၢ်ခီအီၤ, ပှၤဒီပုၢ်ဝဲၢ်မုၣ်ခံဂၤဒီးအဖိတဂၤန့ၣ်, စၢ်ပနီၣ်တဲန့ၢ်ဝဲ, ကွၢ်ဝဲအတၢ်ဂ့ၤန့ၣ်, ပအိၣ်ပကွၢ်ဒိးဝဲဖဲန့ၣ်နီၤ, ဝဲခီခိးခိး, လဲၤဘှီတၢ်က့ၤ ဆွံလဲၤလၢနၤတဲ, ဆွံခီလဲၤကး, လဲၤကွၢ်, ကွၢ် မ့ၢ်အတၢ်ဂ့ၤတၢ်ဖးညါန့ၣ် တဲသ့လၢၤဘၣ်, စၢ်တဲက့ၤအီၣ်မ့ၤ စၢ်ပနီၣ်တဲဆီလီၤအစုခီၣ်ကွၢ်ဝဲဒ်န့ၣ်, အခီခိးခိးခိးကး တပှၢ်လၢထိးလဲၤလၢနၤန့ၣ်တဲဝဲ, ဆီဆီလဲၤဆီလီၤမၢ် ဆွံလဲၤဆွံလီၤမၢ်တဲ လဲၤလၢနၤတဲ, ထိးလဲၤကး, ထိးလဲၤကး, ထံၣ်ကး အတၢ်ဂ့ၤဖးညါန့ၣ် တဲသ့လၢၤဘၣ်, ကိးလီၤချံးလီၤကးအစုခီၣ်ကွၢ်ကးဖဲန့ၣ် စၢ်ပနီၣ်တဲန့ၢ်ကးက့ၤအီၣ်မ့ၤ, ခိးခိးအံၤ ဆွံဆွံ, ဆီဆီလဲၤဆီလီၤမၢ် ဆွံလဲၤဆွံလီၤမၢ် ထိးလဲၤထိးလီၤမၢ်ကၢ်လီၤတဲဝဲ, အခီမၢဟီၣ်လၢ အပုၢ် လီၢ်ခီဝါအပုၢ်မုၣ်န့ၣ်, လဲၤကွၢ်က့ၤဖိ လဲၤလၢနၤတဲ, လဲၤကွၢ်ဧၢ, ထိးအကိးလီၤ ဆီအကွၢ်ထီဖဲန့ၣ်, လဲၤကးဘၣ်လီၤတဲ မ့ၢ်ဟဲတဲန့ၢ်က့ၤနီၤ, ဒိးစၢ်စၢ်ပနီၣ်တဲ, န့ၣ်ဘျီတဲန့ၢ်ဝဲ ဝဲက့ၤဝဲပရဲၣ်, က့ၤအီၣ်မ့ၤအီ တုၤန့ၣ်ဘျီအီၣ်မ့ၤအီထံ အီၣ်မ့ၤအီထံ, ဟဲအိၣ်ဝဲဖဲန့ၣ်န့ၣ် အိၣ်တၢ်အါနံၣ်တၢ်အါလါလီၢ်ခီဝါန့ၣ် အသံၣ်မၤအါဒီး အိၣ်ဒီး လဲၤတဲဝဲ, ပှၤသၢဆံမုၣ်လီၤန့ၣ်တဲ, တဲ နၤက့ၤအိၣ်တၢ်ဖံဖး ယလဲၤကျီပှၤသ့ၣ်မုၣ်ဃိဝဲဒီးပှၤမးတဲ ခီပလဲၤကျီသ့ၣ်မုၣ်ဟဲက့ၤကီး လဲၤကျီဃာ်ဒီးယၤတဲ, အဝဲခီဒီး မၢမၢဝဲလဲၤတဲ တဲလၢပုၢ်တဲ က့ၤဖိတဲ ပုၢ်ကွၢ်ဖိဒိၣ်ထံၣ်တဲ, ပှၤမၢယကျီသ့ၣ်မုၣ်ဃိဝဲယလဲၤကွၢ်ဒီး အဝဲ အတၢ်လဲၤတုၤ အတၢ်တၢ်တဲဝဲသးကံၢ်ကြီဘိနီၤ ယီၤဝဲသးကံၢ်ကြီသၢဆံန့ၣ်နီၤ, အခီန့ၣ်ဟီၣ်ဃဲကျီ ကျီကျီဝဲ ဃိဝဲန့ၣ် သၢဆံအဘျဲၣ်ဝဲအကၢ်ဝဲဝံၤနီၤ, က့ၤခီတဲဝဲ ယံာ်ယဖိကဟီၣ်တဲ, တဲဟဲယူၤဒီးသးကံၢ်ကြီထံၣ်လီၤတဲဝဲ, ဟဲခီဒီး အယဖိကဟီၣ်တဲ, နဟဲယူၤကွၢ်တထံၣ် တၢ်ခုၣ်ဂ့ၤမးတဲဝဲ, ဟဲခီဒီးလဲၤယူၤဝဲသးကံၢ်ကြီ, ယူၤသးကံၢ်ကြီဒီး တၢ်လဲၤဆူလ့ပဝဲတၢ်လၢအခိၣ်ဒီးပၤ တၢ်ပလီၢ်ဆှၢလၢလ့ပူၤန့ၣ်, လီၤဆှၢလၢလ့ပူၤဒီး အဝဲခီ ဒ်သိး အပုၢ်ပှၤဂ့ၤန့ၣ် ကွၢ်ကွၢ်ဖိဒိၣ်အံၤ ပှၤသၢဆံက့ၤလၢာ်ဒီးယနီတပၢၢ် လဲၤကးဝဲ, တုၤလၢအဒိၣ်လီၤခီဝဲအပုၢ်မုၣ်န့ၣ်တဲ, ကၠိက့ၤဖိဒိၣ်ဘျီ ယလဲၤကးကွၢ်ယနီထံၣ်တဲ လဲၤကျီဃိဝဲဒီးတဟဲက့ၤလၢၤနီတဘျီ အဝဲခီလဲၤ လဲၤဝဲတဲ ကးဝဲ နလဲၤကျီသ့ၣ်မုၣ်ဃိဝဲဒီးယနီမးတဲ, ကးတဂ့ၤ ကးတဂ့ၤ, ကျီသ့ၣ်မုၣ်ဃိဝဲ ကျီနၢ်ဝံၤလံ ပှၤတဲအီၤဟဲက့ၤ တဟဲက့ၤယူၤဒီးသးကံၢ်ကြီဖဲန့ၣ်တဲ, န့ၣ်ဘျီန့ၣ်လဲၤဝံၤနီၤ, ပှၤသၢဆံဒုးကူၣ်သံယနီလံ, လဲၤကွၢ်မ့ၢ်သ့အတၢ်လီၢ်ယဝဲသးကံၢ်ကြီဘိန့ၣ် တၢ်ဝဲအတၢ် အတၢ်လီၤတဲာ်လူၢ်လ့ပူၤန့ၣ်, တၢ်လီၤတဲာ်လ့ပူၤဝဲ ဃၣ်လီၤသးလဲၤတရ့ တရ့ဝဲဖျိ ဖျိလီၤဘျီဒီး ဟံးထီၣ်က့ၤအဝဲၢ်ဂၤ ဟဲက့ၤကၠီယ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 ီထီၣ်ဘးဘျီန့ၣ် ဘျၢၣ်န့ၢ်ထံအူဝဲ ပရိဒီးအဝဲၢ်ဂၤန့ၣ် ခီခီယံာ်ထီၣ်အတၢ်လၢဟီၣ် ယံာ်ထီၣ်အတၢ်စှဲဟီၣ် အတၢ်သးဟီၣ်ထံၣ်ထံၣ်ဘျီ သးဘျီ ဟ့ၣ်အီဝဲထံအတၢ်သးဘၣ်လီၤ တၢ်ဂ့ၤထၢၣ်ဆ့ၣ်နီၤ သးဘၣ်လီၤလံ အဘၣ်လံတဲ နဖိဟီၣ်လံ နီၢ်အိၣ်က့ၤခီတဲ အဝဲဒီး က့ၤဝဲ က့ၤန့ၣ်ဘျီ ဝံၤအီၣ်ကးဃိဝဲဝံၤက့ၤတုၤဝဲနီၤ တုၤဒီးအီၣ်နူအီၣ်ပှဲၤက့ၤဝဲအဖိတဲ ကီကးမုာ်မုာ်က့ၤကွၢ်အၢ ပှၤသၢဆံလဲၤအိၣ် ကိးလီၤခီဝါန့ၣ်န့ၣ် တၢ်တၢ်ထံၣ်အီၤတၢ်ဂၤသးက့ၤမးပရူၤပြါပရူၤပြါ ဟဲက့ၤအိၣ်ဝဲအိၣ်အိၣ်ကးပှဲၤနံၤပှဲၤသီ အတၢ်လဲၤကွဲးကးလံ တဲ လဲၤပူၤခိၣ်မးတဲ ချီဖုဆံသၣ်လဲၤပူၤခိၣ် ယလဲၤဘၣ်မုာ်လဲၣ်တဲ ယပူၤမးခိၣ်မီၢ်ကီၢ်ဒုးတဲ လဲၤချီ အဲခီတၢ်မၤသ့ဧါ တၢ်ချီကးဖုဆံသၣ်န့ၣ် ကၠီဝဲ အဲခီတဲကးလၢပုၢ်တဲ ကွၢ်ဖိဒိၣ်ထံၣ်တဲ ပှၤသၢဆံမၢ မုၢ်မၢယလဲၤပူၤခိၣ်ဒီးတဲ အဝဲကၠီလီၤခီဘ့ၣ် ဒီးဖုဆံၣ်ဝံၤဟီဒီး ထံတၢၢ်လဲၤဝဲ လဲၤဝဲ ပှၤသၢဆံကျါန့ၣ် ပူၤလီၤခိၣ်ဃိဃါဃိဃါဝံၤဘျီ မၢဝဲအတၢ်ပူၤခိၣ် တၢ်ပူၤခိၣ်မ့ၢ်ပှၤန့ၢ်ဟီၣ်ထံၣ်နီတီပတီလီၤကိးစၢၤဝဲ အတၢ်ဝံကျါလီၤဝံကျါလီၤ တၢ်ထံၣ်ဝဲဒၣ်လၢဒၣ်လၢ အတၢ်ဖံးညၣ်ဖျိးပူၤစဲးပူၤစဲး အတၢ်သးဖျၢၣ်ဒီး ထးအုးန့ၣ် ပာ်ခူသူၣ်ဝဲလၢလၢဆူၣ်ဆံးဒီးလၢ ဒုးမၤဘၢလီၤဒီးလၢဆူၣ်ဆံးဖျၢၣ် အပူၤခီဒီးအိၣ်ကးဝဲလၢလီၢ်ခံ အိၣ်အိၣ်ဝဲဒီး ဒီးယနီၢ်ဂၤဒီး လဲၤပူၤခိၣ်ဒီးပှၤသၢဆံဟဲက့ၤလံတပီၢ်လၢၤ ကလီၤဖိဃီဒီး ဟဲတဲ တဲကးလၢဒိၣ်တဲ တဲဒၣ်ကဒံး ကၠီဖိဒိၣ်ထံၣ်အံၤလဲၤပိာ်ကၠိက့ၤယနီၢ်တဲဝဲ လဲၤကး တဲနလဲၤလူထံ နလဲၤပူၤခိၣ်ဒီးနမၤက့ၤယနီၢ်ဖျီတဲ အဲခီတဲနနီၢ် နနီၢ်ဒီး ပတၢ်ဟဲက့ၤခီ အအီၣ်လုၢ်ဒၣ်တၢ်ထံၣ်ဖဲန့ၣ်တဲ အန့ၣ်န့ၣ်အမၤသံကးယနီၢ်လံ အဝဲခီဒီး လဲၤပိာ်ကၠိကးဝဲ လဲၤဖီၣ်ကၠိကွၢ်ဧၢ, အနံၣ်အဆ့ဒီးအိၣ်ဖဲန့ၣ် အကၢ်ဂၤက့ၤဖျိး ကွၢ်သံဆူၣ်ဧၢ, အတၢ်ညၣ်ဖျိးမး သူန့ၣ် သူန့ၣ်လိၣ် သူန့ၣ်လိၣ်, အဝဲထုးဖှိၣ်က့ၤအဝဲၢ်, အဝဲၢ်ညၣ်န့ၣ် ထုထုထုဖှိၣ်က့ၤ အိၣ်က့ၤအသးဖျၢၣ်အံၤ လဲၤဖျဲၣ်န့ၣ် ဃုလဲၤလိၣ်ဃုဃု လဲၤအိၣ်အီၤလၢလၢဆူၣ်ဆံးလၢ ကွၢ်အီၤတၢ်ဂီၢ်ဘၢဒီးလၢဆူၣ်ဆံး, ဟဲပာ်ဖှိၣ်အူပြိအူပြိတၢ်ညၣ်ဟးက့ၤဟးက့ၤဟးက့ၤန့ၣ်, အါထီၣ်အါတၢ်ထိးဟီၣ်လီၤက့ၤအစုအခီၣ် ဒ်လီၢ်လီၢ်ဘျီဝဲ ပရိဃာ်အဝဲၢ်ဒီးထံန့ၣ် န့ၣ်ဘျီန့ၣ် တၢ်ဘျ့သွဲၣ်လၢကဒ်လီၢ်လီၢ်န့ၣ်, ဘျ့သွဲၣ်ဒ်လီၢ်လီၢ်ဘျီဝဲ အူပြိ အူပြိကန့ၣ် န့ၣ်ဘျီတၢ်လၢာ်ထီၣ်လၢာ်ထီၣ်, ဟ့ၣ်အီၣ်ကးထံန့ၣ် ဂ့ၤဂ့ၤတၢ်သါဟီၣ်သါဟီၣ်ကးဖျၢၣ်ဖျၢၣ်ဖျၢၣ်န့ၣ်ဘျီ, အတၢ်ဂ့ၢ်ထၢၣ်ဆ့ၣ်နီၤ, ဂ့ၢ်ထၢၣ်ဆ့ၣ်နီၤနီၤ တဲဝဲနသးဘၣ်လီၢ်လၢ ဘၣ်ဒံးဘၣ်တဲ, အဝဲဟ့ၣ်အီၣ်ကးထံတဘျီ, ဟ့ၣ်အီၣ်ကးထံဘျီ နီၤနသးဘၣ်လီၢ်လံဧါ, ဘၣ်လီၢ်လံတဲ, နီၤအိၣ်က့ၤတဲဝဲ, အက့ၤထံၣ်လီၤတၢ်ဒီး အဖိဟ့ၣ်အီၣ်နူၢ်ဟ့ၣ်အီၣ်ပှဲၤကးဝံၤ, ဟ့ၣ်အီၣ်ပှဲၤဝံၤအိၣ်ကးဝဲ ခံခီၣ်သၢခီ, ခံခီၣ်သၢခီတဲ တဲလၢဝါ, လီခီဝါဧၢ, ခီၣ်ညါလဲၤတၢ်တဂ့ၤတဲဝဲ, အဝဲခီဒီး လဲၤတၢ်တဂ့ၤဒီး ဆိကမိၣ်လဲၤတၢ်ဘၣ်နီၤ ထီၣ်မးမိၢ်ထူထူ, အီၣ်မးအူအီၣ်ဃဲးဃဲး ဟ့ၣ်လီၤဝါ, လီခီဝါ ပအီၣ်ယုၢ်သးဝါမိၢ်ခံဂၤတဲ, ဟ့ၣ်လီၤဝါ ဝဲအီၣ်ဝဲအီၣ်ကးဘျုး, အီၣ်ကးဘျုးမးအီၣ်ဝံၤဟ့ၣ်လီၤဝါတဲ, လီခီဝါတဲ ပအီၣ်ယုၢ်သးဘျုးခံဂၤတဲ, ခီဒီးဝါဟံးဃီတၢ်, ဟံးထီၣ်ဝံၤန့ၣ်တဲ လီခီဝါတဲ ပကၠီယုၢ်သးဖိခံဂၤ ကၠီအဖိဟ့ၣ်လီၤဝါ အဝၤခီဒီးကၠီ, ဃၣ်သးတၢ်လဲၤကပြူန့ၣ်ဘျီလီၤမၢ်, မ့ၢ်လီခီဝါပုၢ်ဂၤန့ၣ် ပဟီၣ်တၢ်ဖးညါနၤ, အိၣ်က့ၤအတၢ်ပုၢ် ပှၤဘှ့ဂၤနီၤ, က့ၤနဲတဂ့ၤ, တဲယနီၢ်လီၤမၢ်ဒၣ်ယၤလံ က့ၤနဲဂ့ၤ, က့ၤဒၣ်နၤဘၣ်တဲ, က့ၤဒၣ်ယၤတဂ့ၤ, မ့ၢ်လီၤညါညါဝဲ နမ့ၢ်မၢယသးအုး က့ၤဝံၤဒၣ်ယၤန့ၣ်တဲ, ကၢၣ်တ့ၢ်ယီၢ်ဒ့ဒီးယီၢ်ဒ့ ကၢၣ်လၢဃီၤတၢၢ်ခိၣ်ဂ့ၤတဲ န့ၣ်ဘျီဒီး ကၢၣ်တၢ်အံၤလီၤယီၢ်ဒ့ခံဂၤန့ၣ်နီၤ, ကၢၣ်တ့ၢ်လီၤယီၢ်ဒ့ မၤဟၢၣ်လၢ အဝဲခီဃၣ်ကးညီသးတၢ်လဲၤကးကပြူလီၤမၢ်ဝဲ ယီၢ်ဒ့ကဲးဘူးပှၤနီတဂၤလီၤ, ဝဲခီဟီၣ်ဆဲးထူ ဟီၣ်ဆဲးထူခံကိၢ်လၢထးအံၤဃီၤတၢၢ်ခိၣ် ပသ့ဝဲ သံဒီးလီခီဝါခီဒီး အဲၣ်က့ၤကးဝဲ အသံၣ်ဖိသံၣ်မါလီၤန့ၣ် ကွၢ်က့ၤဒၣ်ဖိဂၤန့ၣ် န့ၣ်ဘျီဒီး ထီၣ်ဖိဒိၣ်လံၤက့ၤကတၢၢ်ဝဲနီၤ, အသံၣ်မါအါန့ၣ် ခိၣ်ဃိကန့ၣ်န့ၣ် ပှၤတၢ်ပှၤအိၣ်တဲတၢ်လၢပျၢၤ